တဲပဒိၣ်န့ၣ် နံၣ်လဲၤကဟဲတဝးအပူၤ ထံကီၢ်ကလံၤစိးတကပၤ မ့ၣ်အူအီၣ်သ့ၣ်ပှၢ်တဖၣ် ကမၤလီၤစှၤဝဲအဂီၢ် တၢ်ပညိၣ်တၢ်ရဲၣ်တၢ်ကျဲၤတဖၣ်ပာ်လီၤဝဲလီၤ. တၢ်ဂ့ၢ်အရ့ဒိၣ် 11 ထံၣ်အကျါ ပာ်ဃုာ်တထံၣ်လၢအမ့ၢ် ဒီကလုာ်ပတီၢ်ကမံးတံာ်စ့ၢ်ကီး ကၠီၣ်တဲၣ်န့ဆၢၣ်တၢ်အိၣ်ယဲၢ်ဒီး ခိၣ်ဃၢၤန့ဆၢၣ်ကိတိာ် ဖၣ်ဆရၣ်ဝၣ်ဝၣ်စူၣ်ဝၣ် အတၢ်တီခိၣ်ရိၣ်မဲအဖီခိၣ် ကရၢကရိထီၣ်ဝဲအဂ့ၢ် တၢ်သ့ၣ်ညါဘၣ်လီၤ. ကၠီၣ်တဲၣ်ကိတိာ်ခိၣ်ကျၢၢ် စၢရံထၣ်သၣ်ဘ့ၣ်စ့ၣ် ပှဲၤပြးကရၢန့ၣ် လၢတနံၣ်အံၤအတီၢ်ပူၤ ဟီၣ်ကဝီၤဆံတခါလၢ မ့ၣ်အူအီၣ်သ့ၣ်ပှၢ်အအါကတၢၢ်တၢ်လီၢ်တဖၣ်န့ၣ် လၢကမၤဝဲအဂီၢ် ပညိၣ်ရဲၣ်ကျဲၤလီၤဃာ်ဝဲန့ၣ်လီၤ. တၢ်ဘျၢအသီလၢအမ့ၢ် တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်တၢ်တိာ်ကျၢၤန့ၣ် ဘူၣ်မံဘီထၣ်တမၢၣ်အဖီခိၣ် တၢ်လီၢ်တဖၣ် ဘၣ်တၢ်ပာ်ပနီၣ်ဃာ်အီၤဒ် ဒီကလုာ်သ့ၣ်ပှၢ်ဟီၣ်ကဝီၤအခါ 10 ဒီး သ့ၣ်ပှၢ်တၢ်လီၢ်လၢဒီသဒၢကဃုကယာ်ဃာ်ဝဲတၢ်လီၢ် 11 ခါအပူၤ ကသူဝဲတၢ်ဘျၢတဖၣ်န့ၣ်လီၤ. တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်တၢ်တိာ်ကျၢၤအသီအပူၤ ဟီၣ်ကဝီၤလၢမ့ၣ်အူအီၣ်အအါကတၢၢ်တၢ်လီၢ်တဖၣ် သူဝဲမူကပိာ်တၢ်ဂီၤတဖၣ်ဝံၤ ခါဆူမဲာ်ညါ တၢ်လီၢ်လၢမ့ၣ်အူအီၣ်သ့ၣ်တၢ်လီၢ်တဖၣ် မ့ၢ်ဒ်သိးနီၤဖးဝဲကသ့အဂီၢ်န့ၣ်လီၤ. လၢဘူၣ်မံဘီအဖီခိၣ်တၢ်လီၢ်တဖၣ် တၢ်ပၢဆှၢမ့ၣ်အူအီၣ်သ့ၣ်ပှၢ်ကန့ၢ်အဂီၢ် တၢ်တိာ်ကူၣ်ကျၢၤအသီလၢကဒုးအိၣ်ထီၣ်ဝဲ အမိၢ်လံၤမိၢ်ပှၢ်တၢ်လီၢ်တဖၣ်အပူၤ မဲၣ်ပ့ၣ်ဒီကလုာ်ကရၢ, မဲၣ်တူဆၣ်ဖိကီၢ်ဖိသ့ၣ်ပှၢ်ပျံၤကီၢ်ဒီး အၣ်ကိဆၣ်ဖိကီၢ်ဖိမံၤသ့ၣ်ပှၢ်ပျံၤကီၢ်တဖၣ်အပူၤ ကမၤထွဲဝဲဝံၤ လၢတနံၣ်အံၤ တၢ်လီၢ်တဖၣ်န့ၣ်အပူၤ ဟးတၢ် 134,400 ဘၣ်အူအီၣ်ကွံာ်အဃိ ကလံၤဘၣ်အၢဘၣ်သီဟဲအါထီၣ်ဝဲန့ၣ်လီၤ. ဘၣ်ထွဲကလံၤဘၣ်အၢဘၣ်သီ ဒီကလုာ်ပတီၢ်ကမံးတံာ်န့ၣ် သဝီတဖၣ်အတၢ်မၤလဲၢ်ထီၣ်စံာ်ပှဲၤတဖၣ်ဒီး ဆၣ်ဖိကီၢ်ဖိမံၤတဖၣ် လၢတဖိးသဲစးအပူၤ တၢ်ဆါတၢ်ပှ့ၤအိၣ်ပာ်ဃုာ် တၢ်အဲၣ်တၢ်ကျိၤအါမးလၢဘၣ်ထွဲမ့ၣ်အူအီၣ်သ့ၣ်ပှၢ်တၢ်ဂ့ၢ်တဖၣ် ခံးထီၣ်ဖီၣ်ထီၣ်ဘှါရှဲဝဲန့ၣ်လီၤ. တကးဘၣ် တနံၣ်အံၤအပူၤ တၢ်သ့ၣ်ညါဘၣ်လၢ ဘူၣ်မံဘီထံတမၢၣ်အဖီခိၣ် သ့ၣ်ပှၢ်ဟီၣ်ကဝီၤသဲဖီၣ်သၢမံၤလးယၤအ့ခၢၣ်အပူၤ မ့ၣ်အူအီၣ်သ့ၣ်ပှၢ်ကဲထီၣ်ဝဲန့ၣ်လီၤ.